ဂီၤနံၤဟါနၤလၢကဒီး ပိာ်မုၣ်ပာ်သးသမါခဲလၢာ်, ဒုးသ့ၣ်ညါသုတၢ်ကစီၣ်တခါ, အဝဲ တနံၤညါအံၤလီၤနီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကခ့ၣ်ကီၢ်နီၤ, ကခ့ၣ်ကီၢ်နီၤ, ကခ့ၣ်တၢ်သဘျ့ကရၢ KIO ဒီး KIA ကခ့ၣ်သုးမုၢ်ဒိၣ် တၢ်ထူၣ်ဖျဲးသုးမုၢ်ဒိၣ်နီၤ, အဝဲသ့ၣ်တဖၣ်ထုးထီၣ်ဝဲဒၣ် တၢ်ကလုၢ်လၢ ဒီးဟ့ၣ်ဝဲတၢ်ကလုၢ်ဆူ သုးမီၤစိရိၤ အပၢၤကီၢ် ဒီးသုးမီၤစိရိၤဒီးအသုးသ့ၣ်တဖၣ်လၢအအိၣ်ဝဲဒၣ်လၢဆဒိကီၢ်ဆၣ်နီၤ, လၢကခ့ၣ်ကီၢ်စဲၣ်ဆဒိကီၢ်ဆၣ်သ့ၣ်တဖၣ်န့ၣ် လါယူၤအလၢာ်န့ၣ် ကဘၣ်ဟးထီၣ်ဝဲလီၤ. မုၢ်ထးထီၣ်ဝဲန့ၣ် တၢ်မ့ၢ်ကဲထီၣ်သးန့ၣ် အဝဲတမ့ၢ် တၢ်ကမၤတမ့ၢ်အမူဒါဘၣ်မး, အဃိသတး မ့ၢ်ဝဲဒၣ် သုးမီၤစိရိၤဟးထီၣ်ကွံာ်ခဲလၢာ်ခဲဆ့လၢ ဆဒိကီၢ်ဆၣ်ဖဲလါယူၤအလၢာ်န့ၣ်လီၤ. တၢ်ကစီၣ်တခါ ဒီးတၢ်ကစီၣ်အဂၤတခါန့ၣ်နီၤ, ပကွၢ်လၢလါမ့ၤ 22 သီတနံၤတီၢ်ပူၤန့ၣ်နီၤ, သုးမီၤစိရိၤသံဝဲဒၣ် 72 ဂၤညါနီၤ, အဝဲန့ၣ် ကလုာ်ဒူၣ်ဒီး PDF ဒုးသံနီတဂၤဘၣ်နီၤ, လၢပကွၢ်လၢ မကွေးတိုင်း မ့ၢ်နီၤ, စစ်ကိုင်းတိုင်း မ့ၢ်ဂ့ၤနီၤ, ရှမ်းပြည်နယ် မ့ၢ်နီၤ, ကရင်နီ ကီၢ်စဲၣ်မ့ၢ်ဂ့ၤနီၤ, အဝဲ ပကွၢ်လၢ မန္တလေးတိုင်း နီၤ, စစ်ကိုင်းတိုင်း နီၤ, လၢတၢ်လီၢ်တဘျီတီၤခဲလၢာ်န့ၣ် သုးမီၤစိရိၤန့ၣ်သံဝဲဒၣ် 72 ဂၤန့ၣ်လီၤ. ဒီးသုးမီၤစိရိၤသံဝဲအါကတၢၢ်န့ၣ် ဖဲဒၣ် စစ်ကိုင်းတိုင်း လၢကသးအဝ့ၢ်န့ၣ်မ့ၢ်နီၤ, ဖဲန့ၣ်န့ၣ် သုးမီၤစိရိၤသံဝဲဒၣ်အဂၤ 30 ညါ ဖဲလါမ့ၤ 22 သီ အနံၤတနံၤလီၤတီၢ်ပူၤလီၤနီၤ. အဃိသတးသုးမီၤစိရိၤသ့ၣ်တဖၣ်အံၤန့ၣ် ခဲအံၤ ဘၣ်မနုၤဃိ အဝဲ သးဆါဒၣ် PDF သ့ၣ်တဖၣ်နီၤ, ဘၣ်မနုၤ PDF သ့ၣ်တဖၣ်န့ၣ် မၤဘၣ်ဒိအဆါရၣ်, ဒီးအဝဲသ့ၣ်တဖၣ်မၤလၢဝ့ၢ်ပူၤဃီဒီး အဝဲသုးမီၤစိရိၤဘၣ်ဒိအါနီၤ. နကွၢ်လၢ စစ်ကိုင်းတိုင်း, မန္တလေးတိုင်း, မကွေးတိုင်း နီၤ, တၢ်ကျါန့ၣ်ကဲလၢဝ့ၢ်လၢလဲလီၤနီၤ. အဃိသတးဒီးအဝဲ သုးမီၤစိရိၤသ့ၣ်တဖၣ်န့ၣ်နီၤ အဲၣ်ဒိးမၤ ကၢ်လီၤဝဲအဂံၢ်ဘါပှၤသ့ၣ်တဖၣ်န့ၣ် ခီဖျိလၢ အတၢ်သ့တၢ်ဘၣ်အါဒီး ခီပညီအိၣ်လၢဝ့ၢ်အိၣ်ဝဲသ့မး, ဝ့ၢ်အိၣ်သ့မၤပျီၢ်မၤ, ခီပညီမၤဟးဂီၤလၢမၤသံဝဲဒၣ်သုးမုၢ်ဒိၣ်အါအဃိသတးန့ၣ် အဝဲသ့ၣ်တဖၣ် သုးမုၢ်ဒိၣ် သုးမီၤစိရိၤသးထီၣ်အီၤမး အဃိအဲၣ်ဒိးမၤဟးဂီၤအီၤအဃိသတးဒီး ပဝဲကလုာ်ဒူၣ်သ့ၣ်တဖၣ် ပကဟ့ၣ်ဂံၢ်ဘါစ့ၢ်ကီးအီၤန့ၣ်တက့ၢ် မ့ၢ်တၢ်ဒုးသ့ၣ်ညါန့ၣ်လီၤ. တၢ်ဘျုးဒိၣ်မး.